နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဟါညါအံၤဒုး တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤဒံးဘၣ်. အိၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဝဲပိာ်ထွဲထီၣ်အသး ဘၣ်ထွဲဘၣ်ဃးလၢပကညီတၢ်အိၣ်သးတကပၤနီၤ. တၢ်ဂ့ၢ်တၢ်ကျိၤအီၤဒုးန့ၣ် ပသ့ၣ်ညါလီၤ လၢကညီတၢ်ကစီၣ်ဝဲၤကျိၤအဒိၣ်ကတၢၢ် နာ်က့ဒ်သိးလၢ KIC န့ၣ် ပာ်ဖျါထီၣ်ဝဲ တၢ်ဂ့ၢ်တၢ်ကျိၤဒုးမ့ၢ်ဒၣ်လၢပကညီဖိတၢ်အိၣ်သးတကပၤ ဟီၣ်ကဝီၤတၢ် လီၤတူာ်လီၤကာ် တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဂ့ၢ်တၢ်ကျိၤတခါ ကဖးဖျါန့ၢ်က့ၤဒီပုၢ်ဒီဝဲၢ်ခဲကၢ, ဒီးတၢ်ဂ့ၢ်လၢပကလဲၤဝဲန့ၣ်မ့ၢ်ဒၣ်တၢ်ဂ့ၢ်တခါလီၤမ့ၢ်နီၤ. တဟါညါအံၤဒုး အဝဲဒၣ် ပကကွၢ်လၢခဲမုၢ်ဆ့ၣ်မး မ့ၢ်လီၤဆီမးကပာ်ပျးန့ၢ်ဒီပုၢ်ဒီဝဲၢ်မ့ၢ်နီၤ, ကတဲပျးဂ့ၤမ့ၢ်နီၤ. တချုးလၢကလဲၤဝဲဒၣ်တၢ်ဂ့ၢ်ဝဲဟီဒုးန့ၣ် တၢ်ကစီၣ်လၢလီၤဆီဝဲတခါန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢ မၤကတနံၤ ပသ့ၣ်ညါဝဲဒၣ်လၢတီနီၣ်တၢ်ဒုးတၢ်ကစီၣ်တၢ်ပိာ်ထွဲန့ၣ် ပသ့ၣ်ညါဝဲဒၣ်လၢဘီၣ်သိၣ်ဝါသုးကျိၤကၠၢဖၠူတကပၤန့ၣ် ပာ်ဖျါထီၣ်ဝဲဒၣ်လၢ သုးမီၤစိရိၤတကပၤန့ၣ် သံဝဲဒၣ် 12 ဂၤ ပၣ်ဃုာ်ဒီးသုးခိၣ်စိတဂၤဒီးအပှၤန့ၣ် ဘၣ်ဒိဝဲ 18 ဂၤ တၢ်မၤန့ၢ်ဃုာ်ဒီးစုကဝဲၤဒိၣ်ဒိၣ်ဒိၣ်ထီ တနီၤကျိဖိတနီၤ ဘၣ်ဆၣ်သနာ်က့ တၢ်ဒုးစဲးကဲထီၣ်ကိးမုၢ်နံၤတဃၣ်ဃၣ်လၢတီနီၣ်လီၤ. တၢ်ဂ့ၢ်အဂုၤအဂၤလီၤဆီတအိၣ်နီတမံၤဘၣ်. အိၣ်ဒၣ်လၢတၢ်ကစီၣ်လၢသ့ၣ်က့ၤကွဲးခိၣ်ခံကွဲးကဒါဒ်န့ၣ်လီၤမ့ၢ်နီၤ. တၢ်ဂ့ၢ်လၢ update သးလၢသီတအိၣ်နီတမံၤဒံးဘၣ်အဃိန့ၣ် ပတတဲထီလၢအဂ့ၢ်လၢၤဘၣ်. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ထွဲဘၣ်ဃးဝဲ တၢ်ဂ့ၢ်တခါအံၤအီၤဒ်န့ၣ် ယဆိကမိၣ် ဒီပုၢ်ဒီဝဲၢ်လၢအဂုၤဖးတၢ်ကစီၣ်တနီၤနီၤ ဒီးကသ့ၣ်ညါထွဲဝဲတၢ်ဂ့ၢ်ဝဲအိၣ်ဒီဒူၣ်လံမ့ၢ်နီၤ. တၢ်ကစီၣ်တၢ်ဂ့ၢ်အီၤဒ်ဒီး တမ့ၢ်ထဲလၢပကဘၣ်ကနၣ်ထဲဒုးယၤတကပၤတမ့ၢ်စ့ၢ်ကီးဘၣ် လၢကမျၢၢ်တၢ်အိၣ်သးတကပၤ အဃိတၢ်ကဲထီၣ်သးလီၤ. တၢ်ဂ့ၢ်တၢ်ကျိၤခိၣ်တီဒ်န့ၣ် တနီသရံၣ်ကီၢ်ဆၣ်ဟီၣ်ကဝီၤ ကမျၢၢ်လၢအဘၣ်ဃ့ၢ်တၢ်ဒုးသ့ၣ်တဖၣ်လိၣ်ဘၣ်ဝဲဒၣ်ကသံၣ်ကသီနီၤ. အဝဲန့ၣ်ဒ်မ့ၢ်လီၤ ပှၤဘၣ်ကီဘၣ်ခဲသ့ၣ်တဖၣ်ဒီး အဝဲတၢ်လၢဘၣ်ကွၢ်ဆၢၣ်မဲာ်တမ့ၢ်ဒၣ်တၢ်တန့ၣ်လီၤမ့ၢ်နီၤ တၢ်အီၣ်ကလုာ်ကလုာ်လီၤ. ဖဲလါမ့ၤ 6 သီ 2024 အနံၤ KNC တၢ်ကစီၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ KNU လီၢ်ကီၢ်သူလ့ၤ ဘျံးတဝဲၢ်ကီၢ်ရ့ၣ်မ့ၢ်နီၤ လၢဘျ့းတဝဲၢ်ကီၢ်ရ့ၣ် ဘျံးတဝဲၢ်ကီၢ်ရ့ၣ် သုးက့လွံၢ် တနီသရံၣ်ကီၢ်ဆၣ်ဟီၣ်ကဝီၤပူၤ ဖဲလါအ့ဖြ့ၣ်ဒီးလါမ့ၤအဘၢၣ်စၢၤန့ၣ် အတီၢ်ပူၤအံၤ ခီဖျိပယီၤသုးကျိၤဟဲထီၣ်ဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲလၢ ကဲထီၣ်ဝဲအဃိ ကမျၢၢ်လၢ အိၣ်တကဲဟီၣ်ကဝီၤသ့ၣ်တဖၣ်မ့ၢ်နီၤ အအိၣ်ဝဲတကဲ ဖဲတကဲနီၤ ကဝဲဒၣ် ဟီၣ်ကဝီၤသ့ၣ်တဖၣ် အအိၣ်ဝဲဒၣ်လၢတကဲဟီၣ်ကဝီၤသ့ၣ်တဖၣ် ဘၣ်ဃ့ၢ်အိၣ်ကဒုလၢ ဘၣ်ဃ့ၢ်အိၣ်ကဒုအသးလၢထံထၣ်ထံခံဒ်အံၤအဖီခိၣ် လိၣ်ဘၣ်ဝဲဒၣ်ကသံၣ်ကသီအဂ့ၢ် တနီသရံၣ်လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်ကမျၢၢ်တၢ်ဘၣ်ကွၢ်ဆၢၣ်မဲာ်မ့ၢ်နီၤ ဒီးတဲဖျါထီၣ်ကဒီးဝဲဒၣ်ဒ်အံၤမ့ၢ်နီၤ လီၢ်ကဝီၤပူၤဆူၣ်ချ့ပှၤမၤတၢ်ဖိတဂၤစံးဝဲဒၣ်လၢ အဝဲသ့ၣ်န့ၣ်ဘၣ်ဃ့ၢ်စးထီၣ်ဖဲလါအ့ဖြ့ၣ် 29 သီန့ၣ် န့ၣ်မ့ၢ်နီၤ အဝဲကွဲးဒၣ်လၢခီပညီပှၤလၢသုးက့ဃုတဲဒၣ်ဒ်အံၤလီၤမ့ၢ် ကွဲးလံန့ၣ် န့ၣ်မ့ၢ်နီၤ တဲဝဲဒၣ်န့ၣ်မ့ၢ်နီၤ တနီၤန့ၣ် ဟဲက့ၤအိၣ်ဘၣ်ဆၣ်လၢပှၤလၢအတဟဲက့ၤအိၣ်န့ၣ် အိၣ်က့ၤဒံးဝဲလီၤ. ခီပညီန့ၣ် ပှၤလၢဟဲက့ၤန့ၣ်အိၣ် တနီၤတဟဲက့ၤအိၣ်ဘၣ်ဒ်န့ၣ် တနီၤအိၣ်ဝဲစ့ၢ်ကီးလီၤ. ဒီးကတီၢ်ခဲအံၤန့ၣ် ပထံၣ်ဘၣ်အါတက့ၢ် အဝဲသ့ၣ်တူၢ်ဘၣ်ဝဲနီၤ တၢ်ဟၢဖၢလူ တၢ်ညၣ်ဂိၢ်ဒီးတၢ်ကူးမ့ၢ်နီၤ တၢ်သ့ၣ်တဖၣ်အံၤန့ၣ် အဝဲသ့ၣ်တူၢ်ဘၣ်ဝဲအါမ့ၢ်နီၤ အဂ့ၢ်စံးဘၣ် KNC ကညီတၢ်ကစီၣ်န့ၣ်လီၤ. တဲဝဲဒၣ် လၢတၢ်န့ၣ်အမဲာ်ညါ ကတီၢ်ခဲအံၤမ့ၢ်တၢ်အိၣ်သးတဂၢၢ်တကျၢၤ တၢ်အိၣ်သးတဂၢၢ်တကျၢၤတအိၣ်ဒံးဘၣ်ဒီး လၢတၢ်ကလဲၤလီၤဟ့ၣ်ဝဲဆူၣ်ချ့ တၢ်အံးထွဲကွၢ်ထွဲအဂီၢ် တၢ်လဲၤတၢ်က့ၤတညီဘၣ်အဃိ တၢ်လီၢ်တနီၤန့ၣ် တၢ်လဲၤအီၤတတုၤဘၣ်အိၣ်ဝဲဒၣ်အသိး ကသံၣ်ကသီနာ်က့ တအိၣ်လၢအအါဘၣ်အဃိ လၢကဆီၣ်ထွဲမၤစၢၤ ပှၤလီၢ်အိၣ်ကမှံဖိသ့ၣ်တဖၣ်အဂီၢ် ကဲထီၣ်တၢ်ကီတၢ်ခဲအဂ့ၢ် လီၢ်ကဝီၤဆူၣ်ချ့ ပှၤမၤတၢ်ဖိတဂၤစံးဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒုးပတတဲလၢအဂ့ၢ်လၢအထီလၢၤဘၣ် တၢ်အိၣ်သးန့ၣ်ပသ့ၣ်ညါလီၤ. အဝဲန့ၣ်ဟီဒုးမ့ၢ်နီၤ အဝဲခီပညီတၢ်ကသံၣ်ကသီဒီးတကူတလၢဘၣ်ဒီး အဝဲသ့ၣ်န့ၣ် မ့ၢ်လီၤနကလဲၤန့ၣ် ဘၣ်ဃးလၢထၢၣ်ဖုချၢကရၢန့ၣ်အိၣ်ဘၣ်ယၤမ့ၢ်နီၤ လၢ KNU ပူၤန့ၣ် ခီဒီး ဘဲဖရဲၣ်ဖှဲးနာ်က့န့ၣ် ကလဲၤမၤစၢၤ နာ်က့ဒီးနကဘၣ်ဟူးဂဲၤတၢ်လီၢ်အံၤန့ၣ် မ့ၢ်တၢ်ကီစ့ၢ်ကီးမ့ၢ်နီၤ. တနီသရံၣ်ကီၢ်ဆၣ်တၢ်ကဲထီၣ်သးဟီၣ်ကဝီၤပူၤ လါအ့ဖြ့ၣ် 29 သီအနံၤန့ၣ် ခီဖျိပယီၤသုးကျိၤဟဲထီၣ်ဒီးတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤအဃိ ပယီၤသုးကီၣ်ကးတကပၤ ဟဲတ့ၢ်လီၤမ့ၣ်ပိၢ်ဒီးကဘီယူၤအံၤ အဖီခိၣ် ဒူသဝီနွံဖျၢၣ်အပူၤ ကမျၢၢ်ပှၤလီၢ်ကဝီၤဖိဘၣ်ဃ့ၢ်အိၣ်ကဒုသးနီၣ်ဂံၢ်အိၣ်လၢအပူၤ အိၣ်လၢသၢပူခံပူညါအဂ့ၢ် သ့ၣ်ညါဘၣ်န့ၣ်လီၤ. ခီပညီသၢပူခံပူန့ၣ် အဝဲ 3 by 2 မ့ၢ်နီၤ ခီပညီဒီး 100 မျးကယၤဒီး ကမ့ၢ်ဝဲဒၣ်လၢ 70 75 မျးကယၤဒ်န့ၣ် ကဲထီၣ်ပှၤဃ့ၢ်မှံဟးဖျိးဒ်န့ၣ်မ့ၢ်နီၤ. ခီပညီဂၤ 10 န့ၣ် ကဘၣ် 700 န့ၣ်မ့ၢ်နီၤ. ဒ်န့ၣ်အသိး အဝဲ ဒ်န့ၣ်အသိးတကဲးဟီၣ်ကဝီၤအပူၤအံၤ ဒူသဝီအိၣ်ဝဲဒၣ်ခဲလၢာ်နွံဖျၢၣ်ဒီး ပှၤဒူသဝီလၢအဃ့ၢ်အိၣ်ကဒုသ့ၣ်တဖၣ်မ့ၢ်ဝဲဒၣ် CNDKP တကပၤ လဲၤဆီၣ်ထွဲမၤစၢၤဝဲ လဲၤဆီၣ်ထွဲမၤစၢၤဝဲအိၣ်ဘၣ်ဆၣ် တမ့ၢ်တၢ်လၢတၢ်လီၢ်ဘၣ်. ဘၣ်အဃိလၢ ကတီၢ်ယံၤအဂီၢ် တခီလိၣ်ဘၣ်ဝဲဒၣ် တၢ်အီၣ်တၢ်အီ တၢ်အိၣ်တၢ်ဆိးဒီးကသံၣ်ကသီအဂ့ၢ် တနီသရံၣ်ကီၢ်ဆၣ် ပှၤဘၣ်မူဘၣ်ဒါ ပဒိၣ်စီၤထံထၣ် စံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ပှၤပှၤကလုာ်ကမျၢၢ်သ့ၣ်တဖၣ်အတၢ်ဘၣ်ဃ့ၢ်ဘၣ်စံၣ် ဖီခိၣ်ဒုး တၢ်ဂ့ၢ်ကီဒ်မ့ၢ် တၢ်အီၣ်တၢ်အီ တၢ်အိၣ်တၢ်ဆိးဒီးကသံၣ်ကသီသ့ၣ်တဖၣ်အိၣ်ဝဲလီၤ. လၢတၢ်ဂ့ၢ်တမံၤဒ်အံၤမ့ၢ် တၢ်ကူၣ်ဘၣ်ကူၣ်သ့တကပၤစ့ၢ်ကီးန့ၣ် ကမၤသးဒ်လဲၣ်န့ၣ် ပဆိကမိၣ်တဘၣ်ဒံးဘၣ် မ့ၢ်နီၤ. သနာ်က့ ဒီးပတၢ်မုၢ်လၢ်အိၣ်တမံၤလၢတၢ်ခဲလၢာ်န့ၣ် ကမၤဘၣ်လီၢ်ဘၣ်ဂီၢ်က့ၤ လၢအဆိအချ့လီၤ. လၢလီၢ်ခံကတၢၢ်န့ၣ် အဒိၣ်ကတၢၢ်ပှၤကလုာ်တၢ်ဂ့ၢ်ကီန့ၣ် မ့ၢ်တၢ်ဂ့ၢ်ကီလီၤ. ဒီးပတၢ်ဂ့ၢ်ကီန့ၣ်မ့ၢ်ပပှၤကလုာ်အတၢ်ဂ့ၢ်ကီအဃိသတးဒီး ပကပာ်သကိးပသးလၢတၢ်ဆီၣ်ထွဲမၤစၢၤက့ၤပပှၤကလုာ် ပကပာ်သကိးပသးလၢတၢ်ဆီၣ်ထွဲမၤစၢၤက့ၤပပှၤကလုာ် လၢဘၣ်ကီဘၣ်ခဲတဖၣ် လၢကျဲတဘိဘိ အဂၤသနၢၣ်ဒၣ်ဝဲနီၤ. မ့ၢ်သ့န့ၣ် ကမ့ၢ်ဝဲတၢ်ဂ့ၢ်တဆူၣ်တခါလၢပပှၤကလုာ်အဂီၢ် ကသါထီၣ်က့ၤဆူမဲာ်ညါ တပတီၢ်လီၤ. အဂ့ၢ်စံးဘၣ်စ့ၢ်ကီး KNC လီၤ. ကညီတၢ်ကစီၣ်န့ၣ်လီၤ. ဒ်န့ၣ်အသိး စးထီၣ်ဖဲ 2021 နံၣ် သုးမီၤစိရိၤ ဟံးထီၣ်ဆူၣ်န့ၢ်ကွံာ်ဝဲဒၣ် တၢ်စိတၢ်ကမီၤဝံၤအလီၢ်ခံ 2024 နံၣ် လါဒံၣ်စဲဘၢၣ်အတီၢ်ပူၤအံၤ ခီဖျိ လီၢ်ကဝီၤပူၤ တၢ်သဘံၣ်သဘုၣ်ဒီးသုးကီၣ်ကးတကပၤ ခးလီၤကျိဖးဒိၣ် ဟဲတ့ၢ်လီၤမ့ၣ်ပိၢ်ဒီးကဘီယူၤအဃိ ဘျံးဒဝဲၢ်ကီၢ်ရ့ၣ်ဟီၣ်ကဝီၤပူၤ ကမျၢၢ်ပှၤအိၣ်ကမှံလဲၤခီဖျိဝဲဒၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် ဖဲဘျံးဒဝဲၢ်န့ၣ် 75,185ဂၤအဂ့ၢ် ကညီ တၢ်တိစၢၤမၤစၢၤ တၢ်မုာ်တၢ်ခုၣ်ဘျးစဲကရူၢ် ထုးထီၣ်ပာ်ဖျါဝဲ CIDKP မ့ၢ်နီၤ ဖဲ 2024 နံၣ် လါဖ့ၤဘြူၤအါရံၤ 1 သီအနံၤစ့ၢ်ကီးန့ၣ်လီၤ. မ့မ့ၢ်က့ၤကွၢ်တၢ်ဂ့ၢ်တၢ်ကျိၤတပၤဒီပုၢ်ဒီဝဲၢ်မ့ၢ်နီၤ အဝဲဒၣ်ပှၤတနီၤနီၤဒ်ကတဲအါဂၤမံၤလီၤမ့ၢ်နီၤ ကတဲဝဲဒၣ် ဟ့ၣ်ခိၣ်နၢ်လဲၤဖဲလဲၣ် သနာ်က့တၢ်တခါန့ၣ် မ့ၢ်ကွၢ်တိၢ်လိာ်သးဒီး အဘျုးထီၣ်တထီၣ်ဘၣ်မ့ၢ်နီၤ ယဆိကမိၣ်ဒီး အဝဲဟီၣ်ကဝီၤတဂၤလၢကစၢ်တၢ်လီၢ်ဒၣ်ဝဲ တဂၤလၢတၢ်အိၣ်သးဒၣ်ဝဲ တၢ်လၢကမျၢၢ်တပၤဒီးတၢ်ဘၣ်ဖှီၣ်ဘၣ်နးန့ၣ် မ့ၢ်ဒၣ်ပပှၤကလုာ်ဒ်သိးသိးလီၤ. အဃိန့ၣ် တၢ်လီၢ်ဟီၣ်ကဝီၤခဲကဲန့ၣ် အဝဲတၢ်လီၢ်အါတီၤစ့ၢ်ကီး ပမ့ၢ်က့ၤကွၢ်လၢ ဒ်သိးလၢ စးထီၣ်မၤလၢဒူသထူၣ်ကီၢ်ရ့ၣ် ချၢၣ်လွံၢ်ထူၣ်ကီၢ်ရ့ၣ် ဒီးမုၢ်တြီၢ် ဒူသထူၣ်ကီၢ်ရ့ၣ် ချၢၣ်လွံၢ်ထူၣ်ကီၢ်ရ့ၣ် တီအူကီၢ်ရ့ၣ် မုၢ်တြီၢ်ကီၢ်ရ့ၣ် ဒီးအဝဲဒၣ်ဒူပျၢ်ယၤကီၢ်ရ့ၣ် ဒီးပသ့ၣ်ညါစ့ၢ်ကီးဒီးဘျ့ဒဝဲၢ်ကီၢ်ရ့ၣ်မ့ၢ်နီၤ ဘျ့ဒဝဲၢ်ကီၢ်ရ့ၣ် ဒီးတၢ်ကဲထီၣ်သးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢ ကမျၢၢ်ဘၣ်ကွၢ်ဆၢၣ်မဲာ်ဝဲအါကတၢၢ်လီၤမ့ၢ်နီၤ ခီပညီန့ၣ်လၢ လီၤဆီဒၣ်တၢ်သုးက့တၢ ခံ သၢ လွံၢ် ယဲၢ် ဒီးအဝဲ ဃုမ့ၢ်နီၤ အဝဲ မ့မ့ၢ်နွံဒ်တၢ်အိၣ်သးန့ၣ် အဂၢၢ်ကျၢၤဒံး တၢ်ကီတၢ်ခဲတအိၣ်ဘၣ်မ့ၢ်နီၤ အဝဲထံၣ်ပှၤမၤအီၣ် YouTube မတၤဝဲန့ၣ် လၢပှဲၤဒံးလီၤ တၢ်ဂ့ၢ်ကီတအိၣ်ဘၣ် တၢ်တဘံဘူကးသၢထဲန့ၣ်တၢ်ဒံးဘၣ် တၢ်လၢရ့ဒိၣ်ကတၢၢ်န့ၣ် လၢဟီၣ်ကဝီၤသ့ၣ်တဖၣ်န့ၣ် လီၤဆီဒၣ်တၢ်လၢကီၢ်ဒွဲပူၤတၢ်အိၣ်သး ဒီးသုးမုၢ်သံၣ်ဘိသ့ၣ်တဖၣ်လၢအဟူးဂဲၤလၢတၢ်မဲာ်ညါ လီၤဆီဒၣ်တၢ်သုးယဲၢ်သုးဒ့သ့ၣ်တဖၣ်န့ၣ် တၢ်တပၤန့ၣ်စ့ၢ်ကီးန့ၣ် တၢ်တလၢတလီဒီးအဝဲသ့ၣ်စ့ၢ်ကီးဘၣ် ဘၣ်ကွၢ်ဆၢၣ်မဲာ်တၢ်အိၣ်လၢကျဲဘိဘိလီၤ. အဃိသတးဒီးတၢ်ခဲလၢာ်န့ၣ် ပမ့ၢ်က့ၤကွၢ်ဒၣ်န့ၣ် တၢ်လၢသုးတဖုလၢကအိၣ်ထီၣ်န့ၣ် အတၢ်ဂံၢ်တၢ်ဘါန့ၣ် မ့ၢ်ဒၣ်ကမျၢၢ်လီၤ. ကမျၢၢ်တၢ်ဂံၢ်ဆူၣ်ဘါဆူၣ် တၢ်ဃူတၢ်ဖိးမ့ၢ်အိၣ်န့ၣ် သုးန့ၣ်ဂံၢ်ဆူၣ်ဘါဆူၣ်လီၤ. ဒီးကမျၢၢ် တၢ်ဂံၢ်ဆူၣ်မ့ၢ်တအိၣ်လၢၤဘၣ် ကမျၢၢ်တၢ်သးတဟီၣ်မ့ၢ်တအိၣ်လၢၤဘၣ်န့ၣ် သုးန့ၣ်ဂံၢ်ဘါတအိၣ်ယံၤဘၣ် တၢ်ဘံၣ်တၢ်ဘၢစ့ၢ်ကီးတအိၣ်ဘၣ်. အဃိသတးဒီးလၢပကထံကီၢ်ပူၤမ့ၢ်ဒၣ်တၢ်ကီတၢ်ခဲလီၤ. အဃိန့ၣ် ဒီပုၢ်ဒီဝဲၢ်တနီၤနီၤလၢအိၣ်လၢကစၢ်ကီၢ်ရ့ၣ်ကီၢ်ဆၣ်ဒၣ်ဝဲဒီးလၢကစၢ် သူၣ်အိၣ်သးအိၣ်ဝဲလီၤမ့ၢ်နီၤ တမ့ၢ်လၢယဲယဃ့ခဲဒၣ်လၢပှၤဂီၢ်မ့ၢ် ကွၢ်လၢပှၤသူၣ်ဆးသးဆးဒီးပှၤကညီတၢ်သးအိၣ်လီၤ. တနီၤနီၤဒီး ကတဲဝဲမၤဘူၣ်အါမၤဘူၣ်စးဒီးကအိၣ်လီၤ. ဘၣ်ဆၣ်သနာ်က့ဒီးကွၢ်လၢသုဆဲးကျိးက့ၤ ဒီးသုသုးရ့ၣ်သုးဒ့ သု ကီၢ်ရ့ၣ်ကီၢ်ခီကီၢ်ဆၣ်သ့ၣ်တဖၣ် ဟီၣ်ကဝီၤသ့ၣ်တဖၣ်ဒီး ကွၢ်လၢအဝဲသုတူၢ်မၤစၢၤတဂၤတစဲးစ့ၢ်ကီးန့ၣ် ဆိကမိၣ်ကသ့လီၤမ့ၢ်နီၤ တၢ်ဂ့ၢ်ခါန့ၣ် အဝဲန့ၣ်ဒီးအိၣ်လၢသုစုပူၤလီၤ. တၢ်တမံၤတမံၤပှၤတနီၤဒီးကလဲၤခီဖျိဘၣ်တၢ်ဒုးအိၣ် တနီၤနီၤဒီး ဟဲဒိၣ်ထီၣ်အံၤလၢတခီထံတခီကီၢ်ဒီးကအိၣ်မ့ၢ်နီၤ. ပမ့ၢ်က့ၤကွၢ်အံၤလၢပစိၤဆၢကတီၢ်န့ၣ် ဝဲပချုးန့ၢ်မူနီၢ်နီၢ်န့ၣ်လီၤမ့ၢ်နီၤ. ဖဲလၢတၢ်တမုာ်တခုဘၣ်န့ၣ် အဝဲ ဖဲန့ၣ်စိၤဆၢကတီၢ်န့ၣ် ပဒီပုၢ်ဒီဝဲၢ်လၢ ပကညီကလုာ်သ့ၣ်တဖၣ်လၢဟဲအိၣ်တဟဲအိၣ်အိၣ်မ့ၢ်နီၤ ဟဲအိၣ်နာ်က့အိၣ်ဒၣ်လၢအဝဲဒၣ်ခီပညီန့ၣ် နိုင်ငံရေးခိုလှုံခွင့်သမားတဖၣ်န့ၣ်လီၤ. ဟဲအိၣ်လၢကီၢ်ချၢန့ၣ် ခီပညီပှၤလၢ အဟဲအိၣ်လၢပမဲာ်ညါတချုးလၢပှၤလဲၤကိးန့ၣ် အိၣ်ဒၣ်တက့ၢ်လၢပှၤလၢ အဝဲသ့ၣ်ဘၣ်တၢ်ဂ့ၤဂူာ်ထံရူၢ်ကီၢ်သဲးဒီး ဟဲဃ့ၢ်အိၣ်ဟဲဃ့ၢ်မှံဟးဖျိးသ့ၣ်တဖၣ်လီၤမ့ၢ်နီၤ. ခီပညီဒ်သိးလၢဘၣ်ဆါအီၣ်က့ၤ KNU မံၤ ဘၣ်ဆါအီၣ်က့ၤတၢ်ကရၢကရိမံၤ ဒီးလၢကျဲတဘိဘိ အဝဲသ့ၣ်ကဘၣ်ဟဲအိၣ်ဝဲကန့ၣ် တနီၤနီၤတမ့ၢ်လၢသူၣ်အိၣ်သးအိၣ်လၢဘၣ်သးသးဆါက့ၤပှၤကလုာ်တမ့ၢ်ဘၣ် ဟဲကူၣ်လီၤက့ၤန့ၣ်အိၣ်မ့ၢ်နီၤ. အိၣ်ဒၣ်လၢ ပယီၤတဲဝဲ နိုင်ငံရေးခိုလှုံခွင့်သမား ခီပညီလၢထံရူၢ်ကီၢ်သဲးတၢ်ဘျးစဲအိၣ်တသ့အိၣ်တဘၣ်လၢၤဘၣ်ဒီး အဝဲသ့ၣ်တၢ်ဘၣ်ဂ့ၤဂူာ်အိၣ်နီၤ လၢတၢ်ဂ့ၢ်ပှဲၤန့ၣ်ဖီခိၣ်ဒီး အဝဲသ့ၣ်ဘၣ်ဃ့ၢ်ပလဲၤသးယါန့ၣ်လီၤ. လၢခံမးဒီး အဝဲဒၣ်ပကတဲယၤလဲၣ် လၢပဝဲစိၤဆၢကတီၢ်ခါဒီးဘၣ်ဂ့ၤလၢတၢ်လဲၤကိးက့ၤပှၤ လၢပဟဲဘၣ်ဂ့ၤလၢ အခီပညီပှၤဘၣ်ကီဘၣ်ခဲအလီၢ်အသိး သနာ်က့ဒီး ပမ့ၢ်ဆီထံဆီကီၢ်လံလံ ဟဲအိၣ်လံလံန့ၣ် တၢ်မုာ်တၢ်ခုၣ်တၢ်ခဲလၢာ်ဒီး ပသ့ၣ်ညါလီၤ လၢတၢ်လၢကီၢ်ချၢပှၤလၢအအိၣ်ဘၣ်သ့ၣ်တဖၣ်ဒီး ဖိလံၤသ့ၣ်တဖၣ်အဂီၢ်ဒီး တမ့ၢ်တၢ်ကီဘၣ် ပှၤလၢအဖံးတၢ်မၤတၢ်မူးနီၢ်နီၢ် သ့ၣ်တဖၣ်ဒီး ဟံၣ်ဖိဃီဖိဒီး ဖိလံၤဘၣ်သးနဲၣ်လၢစု ဘၣ်သးနဲၣ်လၢစုထွဲ အီၣ်ဘၣ်လၢစုထွဲ အီၣ်ဘၣ်လၢစုစ့ၣ်လီၤမ့ၢ်နီၤ တၢ်လၢဘၣ်သးနဲၣ်န့ၣ်အီၣ်ဘၣ်လီၤ ဘၣ်ဆၣ်သနာ်က့ဒီး ဒ်ပမ့ၢ်ဒီးကလုာ်ဘျးစဲတကလုာ်အံၤဒီး အိၣ်ဒံးလၢပတၢ်သးစူၤဖိ တဂၤလၢတၢ်သနၢၣ်ဒၣ်ဝဲမ့ၢ်နီၤ မ့ၢ်တလဲၤခီဖျိလၢတၢ်ကရၢကရိဘၣ်သနာ်က့ဒီး ကလဲၤခီဖျိလၢ personal ဒၣ်ဝဲလၢတၢ်အံၤန့ၣ်အိၣ်ဒီဒူၣ်လီၤ ပသ့ၣ်ညါမ့ၢ်နီၤ ပပှၤကလုာ်န့ၣ် အါတက့ၢ်လၢ ယသ့ၣ်ညါန့ၣ် ပပှၤကညီန့ၣ် အလီၢ်ဟဲအိၣ်ယံၤဟဲအိၣ်ဘူးမ့ၢ်ဂ့ၤန့ၣ် လၢကီၢ်ချၢတၢ်လီၢ်ကီၢ်ကီၢ်ကိးဘ့ၣ်ဒဲးမ့ၢ်နီၤ ယဆိကမိၣ်န့ၣ် 80-90%န့ၣ် မ့ၢ်ဒၣ်တၢ်လၢ အတၢ်မုၢ်လၢ်တၢ် တၢ်ကွၢ်စိအိၣ်အံၤလၢပှၤကလုာ်အဂီၢ်န့ၣ် နၢ်ပၢၢ်သ့ကိးဂၤဒဲးဒ်လၢမ့ၢ်နီၤ မ့မ့ၢ်လၢစးဒံစးဂၤလီၤလၢအဝဲတ ပကတဲလၢတကနၣ်ဃုာ်တၢ်လၢၤဘၣ်န့ၣ် ခီပညီန့ၣ် သူၣ်လီၤဘှံးသးလီၤဘှီအိၣ်တနီၤနီၤမ့ၢ်နီၤ အိၣ်ဒ်န့ၣ်မ့ၢ်အိၣ်စ့ၢ်ကီး ဘၣ်ဆၣ်သနာ်က့ဒီးတၢ်ဂ့ၢ်ဝဲအံၤ ပကတဲလၢခဲဒီး တၢ်တခါအံၤမ့ၢ်ဒၣ်တၢ်တူၢ်ဘၣ်တခါဃီလီၤ. တနီၤနီၤန့ၣ်လၢသးလၢာ်သးကၠီက့ၤလိာ်သး လၢတဘၣ်သးသ့ၣ်ညါလီၤအသးလၢအမ့ၢ်ကညီဘၣ်ဒီးအိၣ်စ့ၢ်ကီးလီၤ. မ့မ့ၢ်ယဲဒ်ယမဲာ်ဆှးကဲဘၣ်နီၤ ကညီဖိဒီးပမ့ၢ်ဒၣ်ကညီလီၤ. ဟီၣ်ခိၣ်ဒီဖျၢၣ်န့ၣ် ပဝဲပပာ်လီၤသးလၢပမ့ၢ်ကညီ မုၢ်ဒီးမုၢ်တနံၤန့ၣ် ပှၤလၢကဃံကလၤန့ၢ်ပှၤဒီးတအိၣ်ဘၣ် ပအိၣ်ဒၣ်ပကညီလီၤ. သနာ်က့ဒီး ဖဲကလံၤမုၢ်လီၤဝဲအဆၢကတီၢ်ဒီး ပဘၣ်သုးသဒၢပသးလၢအဝဲဒၣ် တၢ်လီၢ်လၢအယံၤ ခီပညီဒီး မုၢ်တနံၤဒီး အဝဲဒၣ်ပတဲလဲၣ် ပမ့ၢ် တၢ်ပထံပကီၢ်တၢ်ဘၣ်သဘျ့မ့ၢ်အိၣ်သနာ်က့ဒီး ပမ့ၢ်တန့ၢ်ခွဲးယာ်လၢက့ၤအိၣ်က့ၤစိးဘၣ်သနာ်က့ ပကက့ၤဟး လၢ ပဆၢမုၢ်လၢ်လၢကန့ၢ်ဝဲ တၢ်သဘျ့တၢ်မုာ်တၢ်ခုၣ်ဖဲပစိၤန့ၣ်မ့ၢ်နီၤ ပဆၢဒ်လီၤ ပှၤအါဂၤန့ၣ် တၢ်ထံၣ်အါမံၤလီၤ ဒီပုၢ်ဒီဝဲၢ်မ့ၢ်နီၤ တနီၤနီၤဒီးပနၢ်ပၢၢ်သ့လီၤ သးအုးဝဲဒၣ်လၢဝဲ တၢ်သဘျ့မ့ၢ်န့ၢ်ဒီး ပှၤကီၢ်ချၢဘၣ်ကဟဲက့ၤမၤစိးဒၣ်မနုၤ တၢ်ခါန့ၣ်ဒီး ဟီၣ်ခိၣ်ဖိတၢ်ဆိကမိၣ်လီၤမ့ၢ်နီၤ နသံမုၢ်တနံၤန့ၣ် ဟီၣ်ခိၣ်န့ၣ် နက့ၤပုၢ်ဘၣ်ဒီတပုၢ်ဒီး တမ့ၢ်လၢနကယူၤထီၣ်ထီထီနီတဂၤဘၣ်နီၤ တၢ်အိၣ်သးဝဲန့ၣ် အိၣ်ဒၣ်တၢ်ကွဲးလၢပှၤယူၤလီၤ တၢ်နီၢ်ကီၢ်တအိၣ်နီတဂၤဘၣ် အဃိတၢ်န့ၣ် မုၢ်မဆါတနံၤန့ၣ် ဒ်ပမ့ၢ်ဝဲဟီၣ်ခိၣ်ဖိဒ်သိးသိး ကလုာ်ဘျးစဲအိၣ်ဒံးတကလုာ် လၢပပှၤကလုာ်ဖီခိၣ်အဃိဒီး တဲသကိးတၢ်ဂ့ၢ်ဝဲလီၤ ဒီပုၢ်ဒီဝဲၢ် OK ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်လၢအိၣ်လၢသုးက့လွံၢ်ဂ့ၤ သုးက့ယဲၢ်ဂ့ၤ သုးက့တၢဂ့ၤ သုးက့ခံဂ့ၤ သုးက့သၢဂ့ၤ သုးက့တဘ့ၣ်တဘ့ၣ်ဂ့ၤမ့ၢ်နီၤ လၢတၢ်လီၢ်ကတိၤလီၤကးဒီး ယဆိကမိၣ်န့ၣ် ပှၤအါဂၤကညီဖိသ့ၣ်တဖၣ်မၤစၢၤလိာ်သးန့ၣ် ဖးအါဖိလံမ့ၢ်နီၤ တနီၤနီၤဒီးသးကလီၤဘှံးကအိၣ် တနီၤနီၤဒီးသးက ဟးဂီၤအိၣ် ဘၣ်ဆၣ်သနာ်က့န့ၣ် တၢ်ခဲလၢာ်န့ၣ် ပမ့ၢ်မၤဂ့ၤသကိးန့ၣ် မ့ၢ်တၢ်လၢအကျၢၤအစုလီၤ. တၢ်ခဲလၢာ်လၢပမ့ၢ်ထုးဖှိၣ် ပမ့ၢ်ထုးပြၢသကိးဒီး ကမ့ၢ်တၢ်လၢလီၤပှီၢ်ချ့လီၤ ယဲန့ၣ်မ့ၢ်နီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ် တဲပၠးဝဲဒီပုၢ်ဒီဝဲၢ်လီၤမ့ၢ်နီၤ အဝဲမ့ၢ်ဝဲဒၣ်ကညီဖိကဒဲဒဲးတၢ်ဘၣ် တၢ်လီၢ်တမ့ၢ်ထဲတတီၤဘၣ်မ့ၢ်နီၤ ပသ့ၣ်ညါလၢတၢ်လီၢ်ခဲဒီခဲလၢာ်လီၤ လီၤဆီဒၣ်တၢ်လၢသုးက့သၢ သုးက့ခံ သုးက့ယဲၢ်လၢပာ်နာ်က့သ့ၣ်န့ၣ် ဒီဒူၣ်လီၤဘၣ်ကီဘၣ်ခဲ သုးက့ဃုနာ်က့နီၤ ဟီၣ်ကဝီၤလၢတၢ်ဒုးမ့ၢ်အိၣ်ထီၣ်လံလီၤဒုန့ၣ် တၢ်န့ၣ်ဒုၣ်ဒါဒုးပာ်ပနီၣ်တၢ်လၢအမ့ၢ်ဝဲဒၣ် ကိးမ့ၢ်တၢ်လီၢ်လၢတၢ်ပၢၢ်ဆၢကီၢ်ဝီၤန့ၣ် အဝဲယါဝဲခဲလၢာ်လီၤမ့ၢ်နီၤ အဃိန့ၣ် အဝဲသ့ၣ်တကွၢ်မဲာ်ဝဲဒၣ်ဘၣ်မ့ၢ်နီၤ တၢ်လီၢ်ဝဲန့ၣ် ကမျၢၢ်တၢ်လီၢ် တၢ်လီၢ်ဝဲတဘၣ်ဃးဒီးတၢ်ဒုးဘၣ် အဝဲသ့ၣ်တဆိကမိၣ်ဘၣ်ဝဲန့ၣ် ဘၣ်ထွဲဘၣ်ဃးဝဲလၢတၢ်ပၢတၢ်ပြးသနူလၢမ့ၢ်ဘျးစဲဒီး တၢ်ပၢၢ်ဆၢလံလီၤန့ၣ် အဝဲသ့ၣ်ပာ်ပနီၣ်ဒုၣ်ဒါလီၤအဃိန့ၣ် မၤဝဲခဲလၢာ်လီၤမ့ၢ်နီၤ တၢ်ဂ့ၢ်ဝဲန့ၣ် OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤလၢအဂုၤအဂၤလီၤတိၢ်လီၤဆီတအိၣ်ဘၣ်ဒီး ပတဲဒၣ်ဒ်အံၤလီၤမ့ၢ်နီၤ အဃိတၢ်ဒီး တၢ်ခုစံးဘျုးဘၣ်က့ၤ ဒီပုၢ်ဒီဝဲၢ်ကိးဂၤဒဲး လၢကနၣ်ဝဲတၢ်ကစီၣ်သ့ၣ်တဖၣ်လီၤ. အဃိတၢ်န့ၣ် တၢ်ခဲမုၢ်ဆ့ၣ်မး ပကွၢ်ဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ကွ့ၢ်ကွ့ၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲး မ်နသုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဒီးသုလၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤကိးဂၤလၢ တၢ်ဘျုး နၤလၢအဂ့ၤ.